Hello. Hello, ဟါလၢအဂ့ၤနီၤ. တနံၤညါအံၤန့ၣ် လါ January 4 သီနီၤ, ဟါလီၤခီ 7 နၣ်ရံၣ် 18 မံးနံးနီၤ. လၢယ post အပူၤန့ၣ် ယတဲဝဲဒၣ်လၢယကမၤဝဲဒၣ် news လၢ 7 နၣ်ရံၣ် အမံးနံး 30 PM နီၤ. ဘၣ်ဆၣ်သနာ်က့ ဆိတစဲးဖိန့ၣ် တဘၣ်နီတမံၤဘၣ်နီၤ. ပဟဲဝဲနုာ်ဆိဘျီ ပတဲသကိးတၢ်တစဲးဖိနီၤ. တနံၤညါအံၤတၢ်ကစီၣ်န့ၣ် အဲၣ်ဒိးတဲဘၣ်သု ဒီပုၢ်ဝဲၢ်လၢယမၤလီၤဝဲဒၣ် post အပူၤန့ၣ် ကဲဝဲဒၣ်ဖိသၣ်ဖိတဂၤနီၤ, ဖိသၣ်ဖိတဂၤနံၣ်အိၣ် 6 နံၣ်နီၤ. ဖိသၣ်ဖိတဂၤနံၣ်အိၣ် 6 နံၣ် အဝဲကဲဒၣ်အပိာ်ခွါ အဝဲဒၣ်န့ၣ် ဘၣ်တၢ်မၤနၢၤအီၤလၢအမိၢ် ဒီးအပၢ်ယၢ် ဘၣ်တၢ်ဒိအီၤတီၢ်အီၤလီၤသးကညီၤဒိၣ်မး. မ့ၢ်တဲတၢ်ကစီၣ်ခါအံၤ ပှၤကညီတနီၤနီၤကနၣ်ဝဲတဘူၣ်ဘၣ်နီၤ, ဝံသးစူၤလီၤ ပှၤလၢကနၣ်တၢ်တဘူၣ်ဘၣ်နီၤ, နာ်က့တနီၤနီၤန့ၣ် ကနၣ်ဝဲမုာ်က့နီၤ. အဃိန့ၣ် အဂၤတမံၤအံၤဒီးကဲထီၣ်တၢ်မၤလိတၢ်ကစီၣ်ဒ်အံၤတခါန့ၣ် မ့ၢ်တၢ်နီၢ်ကီၢ်လၢတၢ်မၤအသး ဒီးဖိသၣ်ဖိတဂၤန့ၣ်နီၤ, ပကတဲလၢအဂ့ၢ် ကနၣ်ဒီးစၢကွၢ်ဒီပုၢ်ဝဲၢ် အဝဲဒၣ် လၢ Karen Knowledge Talk တနံၤညါအံၤ တဟါညါအံၤ တဲပၠးသုနီၤ. ခဲခဲအံၤန့ၣ် ပှၤဟဲနုာ်လီၤကွၢ်ယၤအိၣ်ခံဂၤ, ပှၤ like ယၤအိၣ်တဂၤ thank you လီၤ. Thank you လီၤ လၢသု like, thank you လၢသုကွၢ်နီၤ. ဒီပုၢ်ဝဲၢ်လၢသုကွၢ်ယ live stream ခဲအံၤန့ၣ် share န့ၢ်ယၤက့နီၤ, share န့ၢ်ယၤလၢသမူသကိးနီၤ. အကဲဝဲဒၣ် ကဲမ့ၢ် တၢ်ဂ့ၢ်တခါအံၤန့ၣ် ယမ့ၢ်တဲန့ၣ် အဝဲခိၣ်ခံခိၣ်လးတၢ်မ့ၢ်နီၤ, လဲၤလဲၤက့ၤက့ၤ တၢ်ဂ့ၢ်တခါအံၤ အဝဲ အကဲထီၣ်သးဖဲလါ January 1 သီနီၤ, လါ January 1 သီ ဘၣ်ဆၣ်သနာ်က့ တၢ်ကစီၣ်ဒီးဟဲလီၤဖဲမဟါတဟါတသီခံသီမ့ၢ်နီၤ. နာ်က့တချုးလၢယတဲဘၣ်န့ၣ် ယကွၢ်ဝဲဒၣ်တၢ်ကစီၣ်တခါန့ၣ် အဝဲအ follow up ဝဲဒၣ်တနံၤတနံၤတနံၤ ဒ်သိးလၢ information ကအါထီၣ်မ့ၢ်နီၤ. ဒ်သိးလၢ information ကအါထီၣ်အဃိန့ၣ် ယအိၣ်ခိးလၢ information န့ၣ် အါထီၣ်တစဲးဖိအဃိန့ၣ် တဟါညါအံၤန့ၣ် ယပာ်လီၤယသးလၢယကတဲပၠးဝဲဒၣ် ဒီပုၢ်ဝဲၢ်လၢတၢ်ဂ့ၢ်တခါအံၤနီၤ, တၢ်ဂ့ၢ်တခါအံၤန့ၣ် တၢ်မၤအသးနီၢ်ကီၢ်ဖဲလါ January 1 သီနီၤ, လၢယိၤကီၢ် ကၠၢ်ဝးတြးနီၤ, လၢကၠၢ်ဝးတြး တမ့ၢ်လၢကၠၢ်ဝးတးလၢမဲဆီးတမ့ၢ်ဘၣ်နီၤ, ကၠၢ်ဝးတြးန့ၣ် အအိၣ်ဝဲဒၣ်လၢဖးတၢ်လၢကီၤလၤသူကျါပၤမ့ၢ်နီၤ, တၢ်လၢဖးတၢ်လၢကီၤလၤသူကျါလၢကၠၢ်ဝးတြးန့ၣ် အါတက့ၢ်အကဲဝဲဒၣ်ကီၤလၤသူမ့ၢ်နီၤ, လၢနပၤနီၤ, ကီၤလၤသူယီၤဃုာ်ဒီးယိၤမနုၤမတၤအိၣ်မ့ၢ်, အဃိန့ၣ် ဖိသၣ်ဖိတဂၤန့ၣ် တၢ်စံးဝဲဒၣ်လၢ တၢ်နီၢ်ကီၢ်န့ၣ်မ့ၢ် ဖိသၣ်တဂၤန့ၣ် ဘၣ်တၢ်မၤနၢၤအီၤလၢအမိၢ်နီၤ, အမိၢ်န့ၣ် ဖးယံာ်လံ, ဘျီဒီးတၢ်ဒုးမံအီၤလၢကါပူၤနီၤ, လၢသိလ့ၣ်အပူၤန့ၣ် ထီၣ်ဘးဒီနံၣ်လံမ့ၢ်နီၤ, ပှၤအိၣ်ဘူးအိၣ်ထံၣ် ပှၤခိၣ်ပှၤဃၢၤ သမူသကိး neighbor ဖဲန့ၣ်ထံၣ်ဝဲနီၤ, ဘၣ်ဆၣ်သနာ်က့နီၤ ဒီပုၢ်ဝဲၢ် တၢ်လၢကၠၢ်ဝးတြး တၢ်လၢလၢခီပၤန့ၣ် အဝဲတၢ်အၢတၢ်သီရၤမးနီၤ, တၢ်အၢတၢ်သီရၤမး တၢ်တမံၤတမံၤန့ၣ် တဲလိာ်သးတဘူၣ်ဘၣ်နီၤ, ပှၤကညီန့ၣ် မ့ၢ်ဘၣ်တီၢ်တီၢ်လိာ်သး မ့ၢ်ဘၣ်မၤသံမၤသံလိာ်သးနီၤ, လီၤဆီဒၣ်တၢ်လၢန background မ့ၢ်အိၣ်ဒ်သိးလၢန background မ့ၢ်အိၣ်လၢပလံၤဧါ လၢသုးဧါ လၢခိၣ်လၢနၢ်န့ၣ် ပှၤလဲၤတဲဟူနၤတဘူၣ်ဘၣ်နီၤ, တၢ်လီၢ်လၢနပၤန့ၣ်, အဃိန့ၣ် တၢ်စံးဝဲဒၣ်ဒ်အံၤ တၢ်ပိာ်မုၣ်တဂၤန့ၣ်မ့ၢ်နီၤ အကဲကီၤလၤသူနီၤ အံၣ်စလါမ်, အကဲကီၤလၤသူ အလီၤဖးဒီးအဝၤ, အလီၤဖးဒီးအဝၤ ဘျီဒုန့ၣ် ဟံးဝၤလၢအသီ, ဟံးဝၤလၢအသီ ဘျီဒုန့ၣ် ဟံးဝၤလၢအသီန့ၣ် အဖိအိၣ်အသီတဂၤ, ခီပညီအဝၤလၢအသီဒီးအီၤန့ၣ် အဖိအိၣ်အသီတဂၤ, ခဲခဲအံၤန့ၣ် ဖဲလၢတၢ်ဂ့ၢ်ကဲထီၣ်သး အဖၢမုၢ်ဖဲန့ၣ် အဖိတဂၤန့ၣ် အိၣ်ဝဲဒၣ် 11 လါနီၤ, အဖိတဂၤန့ၣ်အိၣ် 11 လါ ဘၣ်ဆၣ်သနာ်က့ အနီၢ်ကစၢ်အဖိတဂၤန့ၣ် အိၣ်ဝဲဒၣ် 6 နံၣ်, နာ်က့န့ၣ် ဖိသၣ်တဂၤန့ၣ် လၢအပူၤကွံာ်န့ၣ်အိၣ်ဒီးအပၢ်, ဘၣ်ဆၣ်သနာ်က့လၢလီၢ်ခံန့ၣ် ဟဲက့ၤအိၣ်ဒီးအမိၢ်, ဟဲက့ၤအိၣ်ဒီးအမိၢ်န့ၣ် န့ၢ်ဒၣ်လီၤ တနံၣ်ဘျဲၣ်တစဲးဖိလီၤနီၤ, တၢ်တဲဝဲဒၣ်ဒ်န့ၣ်, ဘျီဒုန့ၣ် အမိၢ်ဒီးအိၣ်ဒီးအဝၤလၢအသီမ့ၢ်နီၤ, အဃိန့ၣ် ကဲဝဲဒၣ်ဖိသၣ်တဂၤန့ၣ် အပၢ်ဖိသၣ် ဒီးတၢ်လၢတၢ်မိၢ်ဖိသၣ် တၢ်ပၢ်ဖိသၣ်န့ၣ် တလိၣ်ပတဲလၢအဂ့ၢ်အါလၢၤဘၣ်နီၤ, ပနၢ်ဟူဘၣ်တၢ်ဒိတၢ်တဲာ်အိၣ်ဒီဒူၣ်အထၢလီၤ, တၢ်နီၢ်ကီၢ်မၤသး မိၢ်ဖိသၣ်ပၢ်ဖိသၣ်မ့ၢ်န့ၣ်, ဘၣ်ဆၣ်သနာ်က့န့ၣ် ဖိသၣ်တဂၤအံၤနီၤ, အဝဲဒၣ် ဘၣ်တၢ်ဒိအီၤတီၢ်အီၤနီၤ, ဘၣ်တၢ်မၤဒၢၣ်အီၤန့ၣ် လၢအနီၢ်ကစၢ်မိၢ်လီၤနီၤ, အါန့ၢ်ဒံးအပၢ်ယၢ်ဒံး, အပၢ်ယၢ်န့ၣ် ဒ်သိးလၢတၢ်ကစီၣ်တဲဝဲဒၣ်အပိၢ်စၢ်န့ၣ် အဝဲဒၣ် အပၢ်ယၢ်တဂၤန့ၣ် တၢ်တဖျါသးဒ်သိးလၢတမ့ၢ်လၢအမၤဝဲဒၣ်အဖိယၢ်ဂၤန့ၣ် ထဲန့ၣ်ညါဘၣ်နီၤ, ကမၤဘၣ်ဝဲနာ်က့ မၤဘၣ်ဝဲစှၤန့ၢ်ဒံးအနီၢ်ကစၢ်မိၢ်ဒံးနီၤ, ဘၣ်မနုၤအဃိလဲၣ် တၢ်စံးဝဲဒၣ်လၢ အဝဲဒၣ် တၢ်ပိာ်မုၣ်တဂၤန့ၣ် ပတကိးအမံၤဘၣ်နီၤ, ကီၤလၤသူမုၣ်တဂၤန့ၣ် ဘၣ်ဒုဒီး အဝၤလၢအသီတဂၤန့ၣ် အဝၤသီတဂၤန့ၣ် တၢ်ကိးအမံၤနီၤ, အကိးဝဲဒၣ်အမံၤလၢ တၢ်လဲၣ် ပၣ်ယါနီၤ, အဝၤန့ၣ်မံၤလၢပၣ်ယါကန့ၣ် ဘျီဒုအဝဲဒၣ် အမၤနၢၤအီၣ်ဝဲဒၣ်ပှၤဖိသၣ်တဂၤန့ၣ်မ့ၢ်နီၤ, မၤနၢၤဝဲဒၣ်ဖိသၣ်န့ၣ် ဒိဝဲတီၢ်ဝဲနီၤ, ပှၤခိၣ်ပှၤဃၢၤထံၣ်နာ်က့န့ၣ် ပှၤတဲတဘူၣ်ဘၣ် ပှၤတဲတသ့ဘၣ်နီၤ, နီၢ်ကီၢ်န့ၣ် ပှၤမိၣ်သးတၢၢ်ညါလၢပလံၤ ပှၤမိၣ်သးတဲဖးယံာ်လံ ပှၤတဲတဘူၣ်ဘၣ်, ဘၣ်မနုၤအဃိလဲၣ် တၢ်ပှၤပျံၤဘၣ်အဝဲသ့ၣ်နီၤ, တၢ်လီၢ်ဖဲန့ၣ်တစ့ဘၣ် နမ့ၢ်ဟးမၤယိၣ်နသး နမ့ၢ်ဟးမၤၡိးနသး ပှၤဟံၣ်ဖိဃီဖိတၢ်ဂ့ၢ်န့ၣ် တၢ်လီၢ်ကျါန့ၣ် အဝဲတစ့ဘၣ်မ့ၢ်အဃိန့ၣ် နမ့ၢ်ထံၣ်ဒၣ်န့ၣ် နဘၣ်ကွၢ်ဒိးယဲလီၤ, နမ့ၢ်ထံၣ်ဒၣ်ယဲလဲၣ်န့ၣ် နဘၣ်အိၣ်ဃိဒိယဲလီၤနီၤ. အဃိန့ၣ် နတူၢ်တကဲဘၣ်န့ၣ် နဘၣ်တူၢ်လီၤ. ပှၤကညီတနီၤနီၤန့ၣ် တူၢ်ဝဲတကဲဘၣ်ဖိသၣ်န့ၣ် ဘၣ်တၢ်မၤနၢၤအီၤနီၤ. အထံၣ်ဝဲဒၣ်မုၢ်မ့ၢ်ဟါန့ၣ် ဖိသၣ်န့ၣ် တၢ်လဲၤပာ်မံအီၤလၢကါပူၤနီၤ, တၢ်တဒုးမံအီၤလၢဟံၣ်ပူၤဘၣ်နီၤ, လၢအမိၢ်ဒီးအပၢ်ယၢ်န့ၣ် အခီဖျိလၢတၢ်ဒီမါဝၤခံဂၤန့ၣ် မ့ၢ်ကီၤလၤသူနီၤ, အဝဲသ့ၣ်အိၣ်ဒီးတၢ်စူၢ်တၢ်နာ်လၢပကိးဝဲဒၣ် အဝဲသ့ၣ်နာ်ဝဲဒၣ်တၢ်မုၢ်လံၤမုၢ်ဃၢ်တၢ်လုၢ်တၢ်ပာ်မ့ၢ်နီၤ, အဝဲသ့ၣ်အိၣ်ဒီးတၢ်နာ်လၢဒ်သိးလၢအကစူၤအကစၢ်တအိၣ်ဘၣ် တၢ်လၢနတထံၣ်အမိၢ်လံၤမိၢ်ပှၢ် အဝဲသ့ၣ်နာ်ဝဲဒၣ်တၢ်မုၢ်ဃၢ်, နာ်ဝဲဒၣ်လုၢ်တၢ်ပာ်တၢ်ဒီးနာ်ဝဲဒၣ်တၢ်သ့ၣ်တဖၣ်န့ၣ် ဒီးတဲဝဲဒၣ်လၢ အဖိတဂၤန့ၣ် ခီဖျိလၢတၢ်တဂ့ၤတၢ်တဝါအိၣ်လၢအပူၤ အဲၣ်ဒိးတဲဝဲဒ်သိးတၢ်မုၢ်လံၤမုၢ်ဃၢ်ဒီးအဖိဂၤန့ၣ်ခိၣ်မ့ၢ်နီၤ, မ့မ့ၢ်ဒ်သိးလၢပဝဲဒၣ်ပှၤခရံာ်ဖိအပှၤလ့တခီပၤဒီး ပတနၢ်ပၢၢ်ဘၣ်တၢ်တကျးန့ၣ်နီၤ, မ့ၢ်အဒိးဝဲကလဲၣ်ကလဲၣ်သ့ၣ်ညါဘၣ်နာ်က့ လၢအဝဲသ့ၣ်ဟီဒုန့ၣ် အတၢ်စူၢ်တၢ်နာ်အိၣ်ဝဲဒၣ်လၢ နာ်ဝဲဒၣ်တၢ်မုၢ်လံၤမုၢ်ဃၢ်တၢ်လုၢ်တၢ်ပာ်အဃိန့ၣ် တဲဝဲဒၣ်လၢဖိသၣ်တဂၤန့ၣ် တၢ်တဂ့ၤတၢ်တဝါနီၤ တၢ်မုၢ်လံၤမုၢ်ဃၢ်အိၣ်လၢအပူၤအဃိန့ၣ် တဒုးမံဝဲလၢဟံၣ်ပူၤဘၣ်နီၤ, တၢ်မ့တမံၤမံၤန့ၣ် ဒိဝဲတီၢ်ဝဲခီဖျိလၢန့ၣ် တဲနၢၤဝဲဒၣ်လၢ ခီဖျိလၢတၢ်မုၢ်လံၤမုၢ်ဃၢ်ဒီး အတၢ်စူၢ်တၢ်နာ်အိၣ်ဒၣ်ဒ်အံၤလၢကဘၣ်မၤဒ်အံၤလီၤအဃိန့ၣ် အဝဲသ့ၣ်အိၣ်ဝဲဒၣ်ကဲန့ၣ်အဃိန့ၣ် ဒိဝဲတီၢ်ဝဲဒၣ်ဖိသၣ် 6 နံၣ်တဂၤန့ၣ်နီၤ, ဘၣ်န့ၣ် တဒုးမံဝဲလၢဟံၣ်ပူၤဘၣ် ဒုးမံဝဲလၢကါပူၤနီၤ, ဖိသၣ်ဂၤန့ၣ် မ့ၢ်ပသ့ၣ်ညါလၢကါပူၤန့ၣ် ထီၣ်ဘးညါဒီနံၣ်ညါနီၤ, အဝဲဒၣ်ဒီနံၣ်ညါန့ၣ် မ့ၢ်ဘၣ်တဲဒီးဖိသၣ်တၢ်ကွၢ်မ့ၢ်နီၤ ဖးမူညါနီၤ, နမံလၢကါပူၤနမၤပ့ၢ်ဘၣ်နီၤ, နကသါဘၣ်ကလံၤဆံးယံာ်ဘၣ်နီၤ, နနၢတၢ်ကါပူၤန့ၣ် တမ့ၢ်အနၢမုာ်နီၤ, ဘၣ်ဒီးမ့ၢ်တၢ်ကကိၢ်ဒီးကိၢ်ဒိၣ်တလၢ တၢ်မ့ၢ်ချံၣ်ဒီးကချံၣ်ဒိၣ်တလၢနီၤ ကအိၣ်အမျိုးမျိုး, နကဖိသၣ်တဂၤန့ၣ် ကၢ်မံဝဲသ့ၣ်အီၤလၢကါပူၤန့ၣ် ထီၣ်ဘးညါ တနံၣ်တနံၣ်ညါနီၤ, လီၤမၢ်လၢလီၢ်ခံလီၤမး, တၢ်ကဲထီၣ်သးဒ်အံၤ တၢ်ဂ့ၢ်ဖျါထီၣ်န့ၣ် တၢ်ဂ့ၢ်ဖျါထီၣ်က့ၤသးဒ်အံၤမ့ၢ်နီၤ, ကဲဝဲဒၣ်တၢ်တနံၤန့ၣ် ဖဲလါ January 1 သီန့ၣ်နီၤ နံၣ်ထီၣ်သီနီၤန့ၣ် နံၣ်ထီၣ်သီန့ၣ် ဖိသၣ်တဂၤအံၤ အတၢ်ဟဲဝံတဂ့ၤဘၣ်နီၤ ဘၣ်ကွၢ်ဆၢၣ်မဲာ်ဒၣ်ကဲအံၤ တုၤလၢသးသမူဟးထီၣ်နီၤ အအိၣ်သးအိၣ် 6 နံၣ်န့ၣ်, ဘျီဒီး တၢ်စံးဝဲဒၣ်လၢ တၢ်တဟါန့ၣ်န့ၣ် အပၢ်တဂၤနီၤ အပၢ်ယၢ်န့ၣ်မ့ၢ်နီၤ ဒိဝဲဒၣ်တီၢ်ဝဲဒၣ်ဖိသၣ်တဂၤန့ၣ်, ဘျီဒီး အတၢ်ခိၣ်သၣ်ဃံဘၣ်ဒိနီၤ, ခိၣ်သၣ်ဃံဘၣ်ဒိဘျီဒီး တဒုးမံဝဲလၢဟံၣ်ပူၤဘၣ်မး ဒ်လၢယတဲတ့ၢ်အသိးလီၤ အဝဲပှၤတဒုးမံအီၤလၢဟံၣ်ပူၤဘၣ် ဖိသၣ်တဂၤန့ၣ်, ပှၤလဲၤပာ်မံအီၤလၢကါပူၤ, အဃိန့ၣ် ဖိသၣ်တဂၤန့ၣ် ဒိဝဲဒၣ်တီၢ်ဝဲဒၣ်နီၤ ထီၣ်လုာ်ထီၣ်လါဘျီဒီး ခိၣ်သၣ်ဃံန့ၣ် သွံၣ်လီၤမးနီၤ, ခိၣ်သၣ်ဃံသွံၣ်လီၤနာ်က့ တၢ်သးကညီၤတအိၣ်ဘၣ် ဖိသၣ်တဂၤန့ၣ် တၢ်သးကညီၤတအိၣ်လၢအဂီၢ်ဘၣ်ဘျီဒီး တဲဝဲဒၣ်လဲၤမံလီၤလၢကါပူၤတဲဝဲဒၣ် နဘၣ်မံလၢကါပူၤလီၤတဲဝဲ, တုၤလၢဂီၤခီ 9 နၣ်ရံၣ်န့ၣ် နတဘၣ်ဟးထီၣ်လၢကါချၢနီတစဲးဘၣ်တဲဝဲဒၣ်, လဲၤပာ်မံဝဲန့ၣ်နီၤ, တၢ်မၤသးလၢဂဲၤထၢၣ်ဂီၤခီအမိၢ်တဂၤန့ၣ် လဲၤအိးထီၣ်ကွၢ်ကါလီၤ အဖိန့ၣ် တဂဲၤထၢၣ်လၢၤဘၣ်နီၤ, ဖိသၣ်ဖိ 6 နံၣ်ဂၤန့ၣ် တဂဲၤထၢၣ်လၢၤဘၣ် ဘျီလၢကါပူၤန့ၣ် အိၣ်ဒီးသွံၣ်ဒီးကၠီမနုၤမတၤနီၤ, ဘျီဒုန့ၣ် တၢ်ဂ့ၢ်ဖျါထီၣ်လံ ဖဲန့ၣ် ပှၤအိၣ်ဟံၣ်ဘူးလီၤနီၤ, ပှၤအိၣ်ဟံၣ်ဘူးဒီးပှၤသ့ၣ်ညါလီၤအဃိန့ၣ် တၢ်ဂ့ၢ်ဖျါထီၣ်လံ ဘျီန့ၣ် ဟူထီၣ်သါလီၤလၢပလံၤအိၣ်ဖိသၣ်တဂၤန့ၣ် သံလံနီၤ, သံလၢကါပူၤနီၤ, သံလၢကါပူၤဘျီဒီး ပလံၤလဲၤသံကွၢ်သံဒိးတၢ်ဘျီဒီး တၢ်ကစီၣ်ဟူထီၣ်သါလီၤဒီး ပဒိး ပလံၤလဲၤဝဲဒၣ်လၢဟံၣ်န့ၣ်နီၤ, တၢ်မိၢ်ဒီးပၢ်ခံန့ၣ် ပလံၤလဲၤလၢဟံၣ်လီၤဒီး တၢ်သံကွၢ်သံဒိးအိၣ်ထီၣ်ဘျီ မနုၤမတၤဘျီဒီးန့ၣ် မ့မ့ၢ်လၢအမိၢ်တဂၤန့ၣ်ဟီဒီး တဲလီၤဝဲလီၤလၢ အဝဲဒၣ်ကဲဝဲဒၣ် ပဝဲဒၣ်ပအိၣ်ဒီးတၢ်စူၢ်တၢ်နာ်လၢတၢ်မုၢ်လံၤမုၢ်ဃၢ် တၢ်လုၢ်တၢ်ပာ်အဃိန့ၣ်န့ၣ် ဖိသၣ်တဂၤအံၤန့ၣ် ကြၢးကဲထီၣ်သးဒီးဒ်အံၤလီၤ. နာ်က့ပလံၤဟီဒီးတဲဝဲဒၣ်လၢ တၢ်သိၣ်တၢ်သီနီၤ, တၢ်လၢတၢ်သိၣ်တၢ်သီန့ၣ် တၢ်သိၣ်တၢ်သီလီၤ, ပှၤကိးဂၤဒဲးအိၣ်လၢတၢ်သိၣ်တၢ်သီခါလာ်လီၤနီၤ. ပတနာ်ဝဲဒၣ်နတၢ်ဂ့ၢ်တၢ်ကျိၤ နတၢ်မုၢ်လံၤမုၢ်ဃၢ် နတၢ်စူၢ်တၢ်နာ်သ့ၣ်တဖၣ်မး ပလံၤအံၤန့ၣ်. အဃိန့ၣ် ပလံၤန့ၣ် ကဟံးထီၣ်ဝဲဒၣ်ဖိသၣ်တဂၤန့ၣ် ကလဲၤမၤကွၢ်ဝဲဒၣ် ကလဲၤဒိဝဲဒၣ် X-ray ကမၤကွၢ်ဝဲဒၣ်ဒီတဂၤမးနီၤ. တၢ်ဂ့ၢ်ကဲထီၣ်သးဒီးကလဲၣ်ကလဲၣ်နီၤ, တမ့ၢ်ထဲလၢအမံလၢကါပူၤဒီးအသံဘၣ် ဖိသၣ်တဂၤန့ၣ်. ဘၣ်မနုၤဃိလဲၣ် တုၤလၢတၢ်လဲၤထံၣ်အီၤန့ၣ် ဖိသၣ်တဂၤန့ၣ် အစုလုာ်ခီၣ်လုာ် အခိၣ်သွံၣ်အခၣ်သွံၣ်နီၤ, အမဲာ်လုာ်နါလုာ် ဘၣ်ဒိတၢ်ဘၣ်ဒိဘၣ်ထံးလီၢ်အိၣ်အဃိန့ၣ် ပလံၤတဲအီၤလၢ ပကဟံးနဖိ ပကလဲၤမၤကွၢ်အီၤ လဲၤဒိ X-ray မနုၤမတၤမၤကွၢ်ခဲလၢာ်နီၤ, တၢ်ကဲထီၣ်သးကလဲၣ်နီၤ. နာ်က့အမိၢ် မ့မ့ၢ်လၢအမိၢ်န့ၣ် တဲဝဲဒၣ်ခီဖျိလၢတၢ်မုၢ်လံၤမုၢ်ဃၢ် တၢ်လုၢ်တၢ်ပာ် အဝဲသ့ၣ်တၢ်စူၢ်တၢ်နာ်အိၣ်ကၠိန့ၣ်အဃိန့ၣ် ဖိသၣ်တဂၤန့ၣ်သံလီၤ. နာ်က့ပလံၤအီၤဒီး ပဝဲပတနာ်နတၢ်ဂ့ၢ်တၢ်ကျိၤတၢ်န့ၣ်ဘၣ်နီၤ. ဘၣ်ဒီးအဝဲတဟ့ၣ်ဒုးပျဲဝဲဒၣ်ပလံၤန့ၣ် ကလဲၤမၤကွၢ်အဖိဘၣ်. ဘၣ်မနုၤဃိလဲၣ် တၢ်ပျံၤဝဲလၢတၢ်ဂ့ၢ်ကဖျါထီၣ်ယမးနီၤ. ပျံၤဝဲဒၣ်လၢတၢ်ဂ့ၢ်ကဖျါထီၣ်အဃိန့ၣ် တဟ့ၣ်လဲၤမၤဝဲဒၣ် ပျဲဝဲဒၣ်ပလံၤတၢ်ခွဲးတၢ်ယာ်လၢကလဲၤမၤကွၢ်အဖိဘၣ်. နာ်က့ပလံၤတဲအီၤလၢ တၢ်ဂ့ၢ်တၢ်ကျိၤကဲထီၣ်သးန့ၣ် case အဃိန့ၣ် ပှၤကိးဂၤဒဲးအိၣ်လၢတၢ်သိၣ်တၢ်သီအဖီလာ်, ပမူပဒါအိၣ်လၢပကဘၣ်မၤ ပကဘၣ်မၤလီၤနီၤ. ဖဲန့ၣ်ဘျီဒီး အဝဲညံလီၤအသး တဲအါလိာ်သးဒီးပလံၤဖဲန့ၣ်တမီၢ်ဘၣ်နီၤ. ဘျီဒီး ပလံၤန့ၣ်ဟံးထီၣ်အဖိလီၤ ပလံၤလဲၤဆှၢဝဲလၢတၢ်ဆါဟံၣ်ဖးဒိၣ်လီၤ လဲၤမၤကွၢ်မးနီၤ. လဲၤမၤကွၢ်တၢ်ဖိသၣ် 6 နံၣ်တဂၤန့ၣ် တၢ်စံးဝဲဒၣ်အဆၢဟဲထီၣ်ယဲလဲၣ်န့ၣ်နီၤ. ဒီပုၢ်ဝဲၢ်သုကထံၣ်ဘၣ်နီၤ, အခိၣ်သၣ်ဃံလၢ တၢ်တီၢ်န့ၣ်အသဘှံးနီၤ, အခိၣ်သၣ်ဃံလၢတၢ်တီၢ်န့ၣ်အသဘှံး, အသွံၣ်လီၤ ဘၣ်ဆၣ်သနာ်က့န့ၣ် အဝဲဒၣ်မၤသးဒ်သိးလၢအတၢ်ပူၤလီၢ်န့ၣ် ဘျါဟဲက့ၤဘျါဟဲက့ၤတဘျုးဘျီလံနီၤ. ဘျီတၢ်စံးဝဲဒၣ်လၢအဖျါသးဒ်သိးလၢအခိၣ်သၣ်ဃံလၢ အဝဲဒၣ်အဃံပိၢ်ဖးလၢတၢ်တီၢ်န့ၣ်မးနီၤ, ဖျါသးလၢအဝဲဒၣ်ကဲထီၣ်သးလၢအပူၤကွံာ်တဘျုးလါလံ. ခဲခဲန့ၣ် အဃံန့ၣ် အဝဲက့ၤကၠီၣ်လီၤက့ၤသးလံမးနီၤ, အဃံက့ၤကၠီၣ်လီၤက့ၤဘၣ်လီၤက့ၤသး တမ့ၢ်ဒ်သိးလၢပှၤယါဘၣ်, ကဲတၢ်လၢနဃံန့ၣ် အမ့ၢ်ကၢ်အမ့ၢ်သဘှံးယါတဘျီတခီၣ် အဝဲအိၣ်ယံာ်လၢအကစၢ်က့ၤဘၣ်လီၤက့ၤသး, အက့ၤကဲဘူးမးနီၤ, က့ၤကဲဘူးဘၣ်ဆၣ်န့ၣ် တဘၣ်လီၢ်ဘၣ်, အဝဲ အလီၢ်လဲၣ် အဒၣ်ယၤမ့ၢ်နီၤ အပူၤလီၢ်ပူၤကျဲအလီၢ်န့ၣ် ဖျါလီၤ ပှၤကွၢ်ပှၤထံၣ်လီၤမ့ၢ်နီၤ. အဃိန့ၣ် တၢ်ဂ့ၢ်ဖျါထီၣ်သးဖဲန့ၣ်တခါလံနီၤ. ဘျီဒီးတၢ်ထိၣ်ကွၢ်ဝဲဒၣ်ဒ်သိးလၢ အခီၣ်ဒ့နာ်က့နီၤ အခီၣ်ဒ့နာ်က့ တၢ်ဃံကၢ်မ့ၢ်နီၤ အခီၣ်ဒ့လၢစံၣ်ပာ်န့ၣ် အဃံကၢ်န့ၣ် အဝဲဒၣ် ကဲထီၣ်သးတဘျုးလါလံနီၤ အဃံခါန့ၣ် ကၢ်န့ၣ်က့ၤကဲဘူးနီၢ်ဆါလံက့နီၤ အဃံန့ၣ်က့ၤကဲဘူးလံနာ်က့ တဘၣ်လီၢ်ဘၣ် တၢ်လၢနဃံက့ၤကဲဘူးန့ၣ် အဝဲတဘၣ်လီၢ်ဘၣ်လိၣ်တစဲး ပှၤကွၢ်လၢဒါမၤဒီးပှၤကွၢ်ဖျါလီၤမ့ၢ်နီၤ. အဃိန့ၣ် အဃံန့ၣ်က့ၤကဲဘူးလံ အဃိန့ၣ် တၢ်ဂ့ၢ်ဖျါထီၣ်ခံခါတခါလံနီၤ. အဃိန့ၣ် ပလံၤန့ၣ် တယာ်ဘၣ်လီၤမး ဖိသၣ်န့ၣ် ကဘၣ်တၢ်မၤဒၢၣ်န့ၣ် ဖးယံာ်လံနီၤ တမ့ၢ်ထဲခဲခဲအံၤဘၣ်. ဘီဒ်န့ၣ် အဝဲဒၣ် တၢ်မုၣ်ဂၤတဂၤန့ၣ် တၢ်ပိာ်မုၣ်တဂၤန့ၣ် အဝဲအီၣ်လီၤတၢ်ကူၣ်ဒီး အဝၤဘၣ်မနုၤဃိလၢအဖိဆံးအိၣ်တဂၤမ့ၢ်နီၤ အဖိဆံးလၢအဟံးအဝၤသီဒီး အဖိဆံးန့ၣ် အိၣ် 11 လါ အဃိန့ၣ် ကဘၣ်မၤဒ်လဲၣ်ခဲန့ၣ် တၢ်ဂ့ၢ်ဖျါထီၣ်လံနီၤ. အဝဲဒၣ်တဲဝဲဒၣ်အဝၤန့ၣ်လၢ တဲဝဲဒၣ်အဝၤန့ၣ်လၢ ခီပညီ နကဘၣ်မၤစၢၤသးလီၤမ့ၢ်နီၤ. ခီပညီ မ့ၢ်ဘၣ်ဖီၣ်န့ၣ် ကဘၣ်ဖီၣ်လီၤတဂၤလီၤ မ့ၢ်ဘၣ်ဖီၣ်ခံဂၤန့ၣ် ဖိဆံးဆံးဖိဂၤန့ၣ် မတၤကကွၢ်လဲၣ်မ့ၢ်မ့ၢ်ဧါ. အဃိန့ၣ်န့ၣ် အခီၣ်ထံးခါန့ၣ် တၢ်ပိာ်မုၣ်န့ၣ် ဆီၣ်ဝဲဒၣ်လၢအဝၤပလံၤလံကးန့ၣ် ဆီၣ်ဝဲဒၣ်လၢအဝၤန့ၣ် မၤဒၢၣ်အဖိ ဘၣ်မနုၤဃိလၢအအီၣ်လီၤတၢ်ကူၣ်ဒီးအဝၤ တဲဝဲဒၣ်အတဲအဝၤန့ၣ်မ့ၢ် ပလံၤမ့ၢ်ကးန့ၣ် တဲလၢနမၤခဲလၢာ်လီၤ တဘၣ်တဲလၢသးမၤတဂ့ၤ နမ့ၢ်တဲလၢသးမၤန့ၣ် ခီပညီ ပခံဂၤန့ၣ် ပကဘၣ်လဲၤအိၣ်လၢထီပူၤဘျီဒ်န့ၣ် ပဖိဆံးဆံးဂၤကမၤဒ်လဲၣ်မ့ၢ်နီၤ မတၤတဂၤကကွၢ်က့ၤလဲၣ်နီၤ တၢ်ကီတၢ်ခဲအိၣ်အဃိန့ၣ် အဆိကတၢၢ်န့ၣ် ပလံၤန့ၣ် လဲၤသံကွၢ်ဆိဝဲဒၣ်လၢတၢ်ပိာ်မုၣ်တဂၤန့ၣ်နီၤ ဖိသၣ်ဖိ 6 နံၣ်န့ၣ် အမိၢ်န့ၣ် သံကွၢ်ဝဲဒၣ် တၢ်ကဲထီၣ်သးဒ်လဲၣ် မၤဒ်လဲၣ် ဘျီဒီးတဲဝဲဒၣ် သးအိၣ်ဒီးသးဝၤဖိသၣ် အဃိန့ၣ် ဖိသၣ် 6 နံၣ်န့ၣ် အိၣ်ဒီးပၢ်ဖိသၣ် တဲဝဲဒၣ်လၢသးဝၤဖိသၣ်န့ၣ် တၢ်မၤနၢၤသးဖိ အတၢ်ဒိတၢ်တီၢ်သးဖိ ဘျီဒ်န့ၣ် လဲၤပာ်သံဝဲဒၣ်လၢကါပူၤ တဲဝဲဒၣ်ကဲန့ၣ် အဝဲဆီၣ်လၢအဝၤမ့ၢ် အဝၤဂၤန့ၣ် တမ့ၢ်နီၢ်ကီၢ်တမ့ၢ်အီၤဘၣ် နီၢ်ကီၢ်န့ၣ်တမ့ၢ်အီၤဘၣ် နာ်က့ ကွၢ်လၢအမါတဲန့ၣ် အဝဲအီၣ်လီၤတၢ်ကူၣ်တၢ်မၤမ့ၢ်အဃိန့ၣ် အဝဲတချုးလၢပလံၤဖီၣ်အီၤဘၣ် ပလံၤစံးဒၣ်ဘၣ်န့ၣ် အဝဲသ့ၣ်ခံဂၤန့ၣ် လၢတၢ်ဂီၤမူပူၤန့ၣ်ဖျါသး ဖီၣ်ဟုလိာ်သး နၢမူလိာ်သး တဲကသုလိာ်သး တဲမတၤလဲၣ် ပှၤတနၢ်ဟူဘၣ် တၢ်တဲကသုလိာ်သးလီၤ လီၤနၢမူဝဲဒၣ်ဖိဆံးဂၤန့ၣ် ဘျီဒီး ပလံၤကးလီၤတဲဝဲဒၣ်လၢအဝၤမၤဒၢၣ်လၢပှၤဖီၣ်ဝဲအဝၤန့ၣ်မ့ၢ်ဧါ ဘျီဒီးတၢ်လၢပလံၤန့ၣ် အဝဲကးဝံၤကးက့ၤ အဝဲစံးတၢ်နီၤ စံးနၤတဂၤဝံၤတဂၤတဂၤဝံၤ ဘျီဒီးမၤသးဒ်သိးတၢ်ဖုပှၢ်န့ၣ် အဝဲတၢ်စံးဆၢန့ၣ် တလိၤလိာ်သးကိးထံၣ်ဘၣ် တၢ်တမ့ၢ်အီၤဝဲနီၤ အမါမၢအလံၣ်အီၤတၢ်က့ၤန့ၣ် အဝဲ ပှၤကးတတၢဘျီဒီးတဲမ့ၢ်ဝဲသး ခံဘျီဘျီတဲဝဲသးန့ၣ်က့ ပှၤကးဒီယုၢ်ဒီပျဲၤလီၤဒီး အဝဲတဲထီၣ်ညီဝဲ တမ့ၢ်သးဘၣ် သးမါလီၤ တဲဝဲဒၣ် ဖိသၣ်တဂၤလၢအသံန့ၣ် တမ့ၢ်သးမါဘၣ် တဲဝဲ သးမါကစၢ်မၤဝဲလီၤ ခီဖျိသးလၢသးမါန့ၣ် မၢသးတဲက့က့မ့ၢ်နီၤ တၢ်ဘၣ်မနုၤဃိလၢသးအိၣ်ဒီးသးဖိဆံးတဂၤ သးတအဲၣ် ခီပညီ မ့ၢ်အဲၣ်လီၤလၢထီၣ်ပူၤဒီး ကဘၣ်အိၣ်တ့ၢ်ဂီၤတဂၤ မ့ၢ်လီၤခံဂၤလၢအီၤဒီး သးဖိစဲးန့ၣ် ပှၤကွၢ်တအိၣ်ဘၣ်အဃိန့ၣ် အဝဲဒၣ်သးမါမၢသးတဲက့ဒီးသးတဲက့လီၤ နီၢ်ကီၢ်န့ၣ် တမ့ၢ်သးမါဘၣ် တဲဝဲဒၣ် သးမါမၤလီၤ ဖိသၣ်အကစၢ်မိၢ်နီၢ်ကီၢ်န့ၣ် မၤဝဲဒၣ်ဖိသၣ်တဂၤန့ၣ်လီၤ ကဲထီၣ်သးဒီးသံဝဲဒၣ်န့ၣ်လီၤ ဖဲဖဲန့ၣ်ဘျီဒုဒီး ဖျါထီၣ်ဝဲန့ၣ်နီၤ တၢ်တမ့ၢ်နၤဘၣ်နတဲလံၤလိၤတဲယံာ်လၢပှၤကးနၤဘျီဘျီ နသးပ့ၤနီၣ်သးန့ၣ် တဲဖျါထီၣ်အိၣ်က့မ့ၢ်နီၤ ဖဲန့ၣ်ဘျီဒီးတၢ်ဖီၣ်ဃုာ်ဒီးအမိၢ်က့လီၤဘျီန့ၣ် တၢ်စံးဝဲဒၣ်တၢ်ဖီၣ်ဒီးအမိၢ်ဘျီဒီးန့ၣ် တၢ်ပိာ်မုၣ်န့ၣ် တၢ်ဖီၣ်လီၤတၢ်စံးအီၤမ့ၢ်နီၤ တၢ်စံးအီၤလီၤဒီးအဝဲတဲလံၤတဲက့ၤ တၢ်ဖျါထီၣ်လၢကၠီလံမ့ၢ်နီၤ တၢ်ဝၤတဲအီၤက့န့ၣ်ဘျီဒီး case ဒုးအိၣ်တဘျုးကထြၢညါ အဝဲတၢ်ကမၣ်န့ၣ်နီၤ ဘျီဒီး ပလံၤကးအီၤဆီဆီလီၤကဲနမၤယဲလဲၣ် ဖဲလၢပလံၤနၢ်ဟူဝဲဒၣ်တဲလၢသး ပလံၤနၢ်ဟူနီၤ အဝဲပှၤကီၢ်နၢ်ဟူဝဲဒၣ်လၢတၢ်ပိာ်ခွါအဂၤန့ၣ် တဲဝဲဒၣ်လၢသးမါမၤဒၢၣ်လီၤ ဖဲန့ၣ် ပလံၤလဲၤလီၤစံးကွၢ်ဝဲဒၣ် တၢ်လၢဟံၣ်အဃိ ဟးဃုကွၢ်ဝဲဒၣ်တၢ်ဒ်သိးလၢ evidence မနုၤမတၤအိၣ်လဲၣ်မ့ၢ်နီၤ ဘျီဒီးလဲၤကွၢ်လၢတၢ်တဃးဒၢနီၤ အဒၢးအိၣ်ဒၣ်တဃးဒၢဖးဒိၣ်ယဲန့ၣ် ဘျီဒီးထံၣ်ဝဲဒၣ်လၢ ဆ့ကၤဘျး ဆ့ကၤဘျးဟါန့ၣ် တမ့ၢ်ဆ့ကၤဘျးကီၢ်ဘၣ်နီၤ ဆ့ကၤဘျးလၢသ့ၣ်အိၣ်တကလုာ်ယါ သ့ၣ်တကလုာ်န့ၣ် တီၢ်ညါဖးဒိၣ်ညါနီၤ သ့ၣ်ဂၤန့ၣ် တီၢ်ဝဲဒၣ်ဖိသၣ်ဂၤန့ၣ် အဝဲဆ့ကၤဘျးန့ၣ် ကၢ်တူာ်ခံဒါမ့ၢ်နီၤ ဘျီဒီးပလံၤကး တမ့ၢ်တၢ်ဘၣ်ထွဲဘၣ်ဃးတၢ်ခါလီၤ ကးဝဲဒၣ်တၢ်ပိာ်မုၣ်န့ၣ် မ့ၢ်တပှၢ်တၢၢ် အဃိန့ၣ်ပိာ်မုၣ်န့ၣ် ခဲဘျီအဝဲအၢၣ်လီၤတၢ်ကမၣ်လၢကၠီလံတဝဲဒၣ် ခီပညီဟါလီၤခီန့ၣ် ဖိနာ်က့မ့ၢ်နီၤ ဖိသၣ်ဒီးနသ့ၣ်ညါလီၤ က့ၤလီၤမ့ၢ်ယါ အဝဲဒၣ် အတၢ် ကၠီမနုၤဂၤ အတၢ်အ့ၣ်ဆါဘၣ်သးမ့ၢ်နီၤ ကဒီးကဒီး အဝဲဒၣ် ဖိသၣ် 6 နံၣ်မ့ၢ်နီၤ အဝဲအိၣ်လၢကါခီၣ်ထံးလီၤဒီး အအ့ၣ်ဆါဘၣ်သးအံၤန့ၣ် ဘျီဒီး အသးပှံၢ်ထီၣ်ဝဲမ့ၢ်နီၤ အကဲမိၢ်ဒီး ဖိသၣ်အ့ၣ်ဆါဘၣ်သးန့ၣ် ကဘၣ်မၤဂ့ၤတမ့ၢ်နီၤ အဝဲသးပှံၢ်ထီၣ်လီၤ ဒိဝဲတီၢ်လီၤတီၢ်ဘၣ်ဝဲဒီးကဲးဟါန့ၣ်မ့ၢ်နီၤ တီၢ်ဝဲခိၣ်သၣ်ဃံလၢကဒၢန့ၣ် သွံၣ်လီၤနီၤ သွံၣ်လီၤဘျီဒီး အဝဲဒၣ်အတၢၤကနီၣ်ဘျးဘိန့ၣ် တၢၤကနီၣ်ဘျးဘိလီၤဒီး ဆွံနုာ်လီၤဝဲအဖိဂၤန့ၣ်လၢကါပူၤန့ၣ် အအံၤတနၤညါန့ၣ် နဘၣ်မံဖဲကါပူၤလီၤတဝဲဒၣ် တချုးလၢဂီၤခီ 9 နၣ်ရံၣ် နဘၣ်ဟးထီၣ်နီၢ်ကဲး တၢ်ဖိသၣ်န့ၣ် မံကါအိၣ်မ့ၢ်မၤလၢနမံကါအိၣ်ထီၣ်ဘၣ်ဒီနံၣ်န့ၣ် ဆိကမိၣ်ဝဲဒ်သိးယတဲလၢအပူၤကွံာ်နီၤ အဃိန့ၣ်မကအုန့ၣ် အဃိန့ၣ် တုၤလၢတၢ်ကဲထီၣ်သးကဲန့ၣ်ဘျီဒီး ပလံၤကးလီၤတဲဝဲယဲန့ၣ်န့ၣ် အဃိန့ၣ် အနီၢ်ကစၢ်လီၤမၤဝဲနီၤ လီၤဖဲဖဲန့ၣ် တၢ်သံကွၢ်သံဒိးအိၣ်ထီၣ်လၢတၢ်ကပိာ်တၢ်ကပၤနီၤ ပှၤဒူဖိဝီဖိပှၤ neighbor သ့ၣ်တဖၣ်န့ၣ် အသးတမုာ်ဘၣ်နီၤ အဝဲသ့ၣ်တဖၣ်န့ၣ် စးဒးပျးညါနီၤ လၢတၢ်ဒီမါဝၤခံန့ၣ် အနီၢ်ကီၢ်န့ၣ် အထံၣ်ဝဲဖိသၣ်န့ၣ် ဘၣ်တၢ်မၤနၢၤအီၤမးမးလီၤနီၤ နကဲတဲဝဲတဘူၣ်ဘၣ် တဲဝဲတသ့ဘၣ် တမ့ၢ်အတၢ်ဂ့ၢ်ဘၣ်မ့ၢ်နီၤ အဃိန့ၣ်န့ၣ် နာ်က့လၢတၢတၢတနံၤတၢ်ဖီၣ်ဝဲဒၣ် အဝဲဒၣ် ဖိသၣ်န့ၣ် အဖးယံာ်န့ၣ် ပှၤကိးဂၤဒဲးန့ၣ် လီၤကမၢကမၣ်မ့ၢ်နီၤ ဘၣ်မနုၤဃိလီၤကမၢကမၣ်လဲၣ်န့ၣ် ပှၤအိၣ်ဒီးတၢ်ခိတၢ်ဃၢၤသ့ၣ်တဖၣ် တၢ်ပိာ်ခွါတဂၤတဲဝဲလၢသးမၤဒၢၣ်သးဖိဘျီဒီးသးမၤဝဲဒၣ် ဘၣ်ဒီးပှၤအိၣ် တၢ်ကပိာ်တၢ်ပာ်လီၤကမၢကမၣ် ကဲထီၣ်သးကလဲၣ်နီၤ အဝဲသ့ၣ်န့ၣ်ဆိကမိၣ်ဝဲဒၣ် အတထံၣ်ဝဲဘၣ်မ့ၢ်လၢ တၢ်ပိာ်ခွါန့ၣ် မၤဒၢၣ်ဖှီၣ်ဖိသၣ်န့ၣ် တထံၣ်ကြၢးဘၣ် အါတက့ၢ်ထံၣ်ဝဲအကစၢ်မိၢ်လီၤမၤဝဲလီၤမ့ၢ်နီၤ မၤဒၢၣ်ဖိသၣ်န့ၣ် တီၢ်ဖိသၣ်ဂၤန့ၣ်အဃိန့ၣ် လၢခံပှၤတတဲဘၣ် တုၤလၢလီၢ်ခံလီၤဖျါထီၣ်လီၤ မ့ၢ်လၢအကစၢ်မိၢ်မၤလီၤဘျီန့ၣ် ပှၤစးဒးပျး ပှၤဒူသဝီဖိ ပှၤဘူးပှၤတံၢ်ကျါန့ၣ်နီၤ သးပှၢ်န့ၢ်တၢ်မုၢ်ပှၢ်တဂၤန့ၣ် ခီပညီ အဝဲသ့ၣ်တဲဝဲဒၣ် သးအိၣ်ခိးလၢမုၢ်နံၤတနံၤန့ၣ် ဖးယံာ်လံမ့ၢ်လၢတၢ်ဂ့ၢ်ကဖျါထီၣ်န့ၣ် တနံၤညါန့ၣ် ဟဲဖျါထီၣ်လံမ့ၢ် နာ်က့ဖိသၣ်န့ၣ် အသးတသံမ့ၢ်နီၤ ဖိသၣ်န့ၣ်လီၤအဲၣ်မးနီၤ ပှၤခိၣ်ပှၤဃၢၤသ့ၣ်တဖၣ်ဒီး ဖိသၣ်တဂၤန့ၣ် လီၤအဲၣ်မးနီၤ တကြၢးလၢတၢ်အိၣ်မူကဘၣ်ဟဲကဲထီၣ်သးကဲနီတစဲးဘၣ်နီၤ ဖဲဖဲန့ၣ် တၢ်စံးဝဲဒၣ်လၢဖိသၣ်တဂၤန့ၣ် အဖံန့ၣ် အိၣ်ဒၢးဘူးလိာ်သးဒီးအကစၢ်လီၤ အဖံနာ်က့န့ၣ် သးတသ့ၣ်ညါထွဲယံၢ်ဘၣ်မ့ၢ်လၢတၢ်ဂ့ၢ်တၢ်ကျိၤန့ၣ်လၢ အမိၢ်န့ၣ် တဘျီတခီၣ်န့ၣ် သးလံၤန့ၣ် ဟဲလၢသးအိၣ်မ့ၢ်တဝဲ သးထံၣ်အတၢ်စုဆါခီၣ်ဆါ အတၢ်လိၤလုာ်ထီၣ်စုလုာ်ထီၣ်ခီၣ်လီၤ မဲာ်သၣ်လုာ်ထီၣ်လါထီၣ်မ့ၢ် သးကၢ်နဘၣ်မနုၤလဲၣ်လံၤခွါ ဘျီဒီးဖိသၣ်န့ၣ် တတဲဆၢတၢ်နီတမံၤဘၣ်နီၤ ဖိသၣ်န့ၣ် တတဲဆၢတၢ်နီတမံၤဘၣ် ဘျီဒုန့ၣ် သးဝဲနာ်က့သးတပာ်သးယံၢ်ဘၣ်လၢ သးလံၤန့ၣ်မ့ၢ် အမိၢ်ကမၤယဲန့ၣ်ယံၢ်ဘၣ်နီၤ ပၢ်ယၢ်ကမၤယဲန့ၣ် သးတဆိကမိၣ်သးတပာ်သးယံၢ်ဘၣ်နီၤ နာ်က့သးလံၤန့ၣ် မ့ၢ်ဟဲအိၣ်ကိးသးတဘျီဘျီ သးကၢ်နဘၣ်မနုၤလဲၣ်လံၤခွါ နခိၣ်ညီခါညီ နာ်က့သးလံၤခွါန့ၣ် တဲတၢ်နီတမံၤဘၣ်တဝဲ အဃိတုၤလၢတၢ်ဂ့ၢ်ကဲထီၣ်သးန့ၣ် မၤတဘၣ်လၢၤဘၣ် စဲးခံလၢကၠီလံနီၤ ဘျီဒုတုၤလၢဖိသၣ်တဂၤန့ၣ် အပၢ်နၢ်ဟူဝဲနီၤ အပၢ်နၢ်ဟူအဖိသၣ်န့ၣ် အကစၢ်ပၢ်န့ၣ်မ့ၢ် ကဲကီၤလၤသူစ့ၢ်ကီးလီၤနီၤ အကဲဝဲဒၣ်ကီၤလၤသူစ့ၢ်ကီးလီၤ ဘျီဒု တဲဝဲဒၣ်သးသးတမုာ်ဘၣ်လၢတၢ်ဂ့ၢ်ကဲထီၣ်သးကဲ အခီၣ်ထံးခါန့ၣ် သးဖိန့ၣ်မ့ၢ် သးမ့ၢ်ပာ်ဒီးန့ၣ် တမ့ၢ်လၢတၢ်ကဲထီၣ်သးကဲဘၣ် နာ်က့တၢ်ဖိသၣ်မ့ၢ်ဒၣ်အဝဲ တဘျီဘျီအိၣ်ဒီး အကဲဒီမိၢ်ဝၤန့ၣ် မ့ၢ်လီၤဖးနီၤ မိၢ်ဒီးပၢ်မ့ၢ်လီၤဖးန့ၣ် အါတက့ၢ်က့ၤန့ၣ် အဝဲဒၣ် မိၢ်မ့ၢ်ဘံစံးလဲၤအိၣ်ဒီးပၢ် ပၢ်မ့ၢ်ဘံစံးလဲၤအိၣ်ဒီးမိၢ်အိၣ် အါတက့ၢ်အကဲထီၣ်သးကဲန့ၣ်မ့ၢ် အဃိန့ၣ် အဝဲက့ၤလီၤဆှၢဝဲဒၣ်အဖိတဂၤန့ၣ်ဒီး အမိၢ်အမါ သးပှၢ်တဂၤန့ၣ်ဒီး ပှဲၤထီၣ်တနံၣ်ဘျဲၣ်နီၤ အဖိဂၤန့ၣ် 6 နံၣ် သးအိၣ် 6 နံၣ်န့ၣ်သံနီၤ အဃိန့ၣ် အပၢ်တဂၤန့ၣ် သးဘၣ်ဒိမၤတဘၣ်ဘၣ်နီၤ အဃိန့ၣ် ခဲခဲန့ၣ် တၢ်ဂ့ၢ်န့ၣ် အဝဲ ဘၣ်ဖၢလီၤ တၢ်ဂ့ၢ်န့ၣ် case ခါန့ၣ် တၢ်ဂဲၤလိာ်တၢ်ဃုသ့ၣ်ညါဘၣ်ဖၢလီၤမ့ၢ် ကဲကဲကိၢ်ကိၢ်လၢၤလၢၤလီၤ အဃိန့ၣ် ပှၤလဲၤဖီၣ်ဝဲဒၣ် အဝဲဒၣ်အမိၢ် ပှၤလဲၤဖီၣ်ဝဲဒၣ်အပၢ်နီၤ မ့မ့ၢ်ခဲခဲ အဖိဂၤန့ၣ် ကလဲၤအိၣ်ဒီးမတၤတဂၤလၢတၢ်ကမၤအဂီၢ်ကဲကဲလဲၣ်ဟီဒုန့ၣ် အိၣ်ခိးကနၣ်လီၤလၢခဲမုၢ်ဆ့ၣ်ဒီးနီၤ ခဲခဲန့ၣ်လၢယိၤကီၢ်န့ၣ် မုၢ်ဃ့ၢ်လီၤတပၤန့ၣ် ပလံးအခိၣ်တဂၤန့ၣ် ကတဲလီၤဝဲဒၣ် အဝဲသ့ၣ်တၢ်ကစီၣ်တဲဝဲဒၣ်လၢပလံးအခိၣ်န့ၣ် ကတဲလီၤဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးနီၤ အဝဲဒၣ်အ case အိၣ်ပှဲၤထံၣ်လဲၣ်နီၤ အ case န့ၣ် မ့ၢ်လၢတၢ်မၤဆါဝဲဒၣ်ဖိသၣ် မၤသံဖိသၣ် အ case တအိၣ်တဘျုးခါခဲခဲန့ၣ် အ case န့ၣ် ပူကထြၢလီၤသးရၣ်မးအဃိန့ၣ် ခဲမုၢ်ဆ့ၣ်လီၤမး တၢ်ဂ့ၢ်မ့ၢ်ဟဲကဲထီၣ်သးကဲလဲၣ်န့ၣ် ပဒီပုၢ်ဝဲၢ်ပက share follow က့ၤဒီးအသီတဘျီနီၤ တဲပၠးသုအသီတဘျီခဲခဲ ဘၣ်ဝဲဒၣ်လၢတၢ်ဂဲၤဝဲဒၣ်အ case ဘၣ်ဖၢလီၤမးနီၤ အဃိန့ၣ် တၢ်ဖီၣ်ဝဲဒၣ်အမိၢ် တၢ်ဖီၣ်ဝဲဒၣ်အပၢ် မ့ၢ်အဖိဂၤဒုးဆိကမိၣ်လၢတၢ်ကပာ်လၢတၢ်အိၣ်ကဒုလီၢ်တပူၤပူၤလီၤ ဖိသၣ် 11 လါဂၤန့ၣ် တကျၢၤနီတမံၤဘၣ် အဃိန့ၣ် ခဲခဲန့ၣ် ကဲတၢ်ကမၣ်အိၣ်ခံဂၤလၢာ်လီၤနီၤ အကဲအိၣ်ဃူလိာ်သး ဖိသၣ်တဂၤန့ၣ် လီၤသးကညီၤဒိၣ်မး ယကွၢ်ညါတဘျုးဘျီညါမး တၢ်ကစီၣ်တခါ ယကွၢ်တၢ်ကစီၣ်သန့ကိးခါဒဲး ခဲခဲကိၢ်ကိၢ်လၢၤလၢၤမးနီၤ တၢ်ကစီၣ်တခါန့ၣ် အဝဲ popular အဝဲ popular မ့ၢ်ဘၣ် အကဲ အ famous ရၣ်မးနီၤ ပှၤကိးဂၤဒဲးစ့ၢ်ကီးလီၤ ယကွၢ်ဝဲဒၣ်တၢ်ကစီၣ်သန့တဘျုးခါညါ ယကွၢ်ကွၢ်ကွၢ် ယသးဘၣ်ဒိ ယကွၢ်ကွၢ်ယသးဘၣ်ဒိနီၤ နာ်က့ ဒီပုၢ်ဝဲၢ်ခဲမုၢ်ဆ့ၣ်န့ၣ် ပလံးခိၣ်ဂၤန့ၣ် ကတဲလီၤဝဲဒၣ်မး တၢ်ဂ့ၢ်တၢ်ကျိၤဟဲကဲထီၣ်သးကဲလဲၣ် လီၤတံၢ်ဒ်လဲၣ် မနုၤမတၤလဲၣ်န့ၣ် ပကအိၣ်ခိးကနၣ်ဒီးလၢအသီတဘျီလၢ ခဲမုၢ်ဆ့ၣ် ယမ့ၢ်ဒိးန့ၢ်ဘၣ်တၢ်ကစီၣ်လီၤ ယက share န့ၢ်လိာ်သး ခဲမုၢ်ဆ့ၣ်မ့ၢ်တန့ၢ်ဘၣ်လၢခဲတဆ့ၣ်အတသီသီမးနီၤ နာ်က့ ပှၤလၢအမ့ၢ်ကွၢ်ဝဲဒၣ်ယ YouTube channel နီၤ Karen Knowledge Talk န့ၣ် သု follow ယၤ ယကမၤတၢ်တမံၤတမံၤန့ၣ် ယက post လီၤဝဲဒၣ်လၢယ channel မးနီၤ တၢ်ဆၢကတီၢ်တၢ်နၣ်ရံၣ် ယကမၤတၢ် stream လၢတၢ်ဂ့ၢ်တၢ်ကျိၤသ့ၣ်မနုၤသ့ၣ် ယက post လီၤဆိပာ်မးနီၤ အဃိန့ၣ် သုကထံၣ်ပှၤကညီလၢမ့ၢ် follow ယၤဒီးသုကထံၣ်လီၤဒ်န့ၣ် တၢ်ဆၢကတီၢ်မ့ၢ်ဘၣ်ဒီးသုဟဲကွၢ်ဒီး live streaming live ဒီးယၤ ယကတဲပၠးသုနီၤ အဝဲဒၣ်ခဲခဲအံၤန့ၣ် ဘၣ်ဃးဝဲဒၣ်ဒီး ဖိသၣ်တဂၤတၢ်အိၣ်မူ 6 နံၣ်နီၤ ယိၤကီၢ်ပူၤတၢ်မၤသးကဲအံၤန့ၣ် ဒီယုၢ်လီၤလီၤသးကညီၤဒိၣ်မးနီၤ တၢ်သ့ၣ်တဲဝဲဒၣ်လၢတၢ်စူၢ်တၢ်နာ်လၢတၢ်မုၢ်လံၤမုၢ်ဃၢ်နီၤ တၢ်လုၢ်တၢ်ပာ် အနီၢ်ကီၢ်တမ့ၢ်ဘၣ်နီၤ အကဲဝဲဒၣ်သဲးသဲးလၢနီၤ မၤနၢၤအဖိလီၤနီၤ အဖိဒီးကစၢ်လီၤနီၤ အဖိလၢအလီၢ်လံၤတဂၤန့ၣ် အတအဲၣ်ဝဲဘၣ်နီၤ မ့မ့ၢ်အဟံးဝၤလၢအသီ အဖိလၢအသီဒီးန့ၣ် အဲၣ်ညါဝဲညါန့ၣ်နီၤ နၢမူနၢက့ၤဝဲဘၣ်မနုၤအဃိလဲၣ်နီၤ ပှၤကညီအသးအိၣ်ကန့ၣ် တကလုာ်ဒံးနီၤ ဒီပုၢ်ဝဲၢ်ပနၢ်တပၢၢ်ဘၣ် အဃိန့ၣ် တဟါညါအံၤန့ၣ် တဲပၠးသုတၢ်ကစီၣ်လၢအတမုာ်ဘၣ်ဝံသးစူၤလီၤနီၤ နက့တၢ်လၢပကြၢးသ့ၣ်ညါနီၤ တၢ်လၢကဲထီၣ်သးလၢယိၤကီၢ် ဒ်ဒီယုၢ်လီၤ ခဲခဲန့ၣ် တနံၤညါယကွၢ်တၢ်ကစီၣ်ဟဲသီဘျုးခါယၤနီၤ အဝဲလီၤစ့ၢ်ဝံၤစါ ခဲမုၢ်ဆ့ၣ်န့ၣ် ယကတဲပၠးသုတၢ်ဂ့ၢ် အိၣ်တခါဒ်လီၤစ့ၢ်ဝံၤစါစ့ၢ်ကီးနီၤ ယက intro ဆိလီၤဘၣ်စဲးတစဲးဖိ ခဲမုၢ်ဆ့ၣ်န့ၣ် ယကအဲၣ်ဒိးတဲဝဲဒၣ်တၢ်ဂ့ၢ်ဘၣ်တခါတခါလၢ ဖိခွါကဒီးလံနီၤ ဖိခွါတဂၤန့ၣ် ဆဲးဝဲဒၣ်အမိၢ်တဒီနီၤ တမ့ၢ်လၢ မဟါတီၢ်သံဝဲဒၣ်အမိၢ်လၢဆတိၢ်ဘှၤန့ၣ် မ့ၢ်တခါလၢအဂၤတဂၤနီၤ အဝဲဒၣ်အ story န့ၣ် ဘူးလီၤဂာ်လိာ်သးညါန့ၣ် တလီၤဂာ်ဘၣ်လီၤဆီတစဲးနီၤ သုမ့ၢ်မိၣ်သး ကနၣ်န့ၣ် follow ယၤ ယက post လီၤလၢယ post ဘျီဒ်န့ၣ် ဆၢကတီၢ်နၣ်ရံၣ်မ့ၢ်ဘၣ်န့ၣ် ယကမၤဝဲဒၣ် stream live ဘျီယကတဲပၠးသုနီၤ အဃိန့ၣ် တၢ်ဂ့ၢ်တၢ်ကျိၤ ခဲခဲလၢစ့ၢ်ဝံၤစါန့ၣ် အိၣ်ဒီဒူၣ် ပက share န့ၢ်လိာ်သးဒီပုၢ်ဝဲၢ်နီၤ တၢ်မၤသးလၢယိၤကီၢ် ပှၤအါဂၤတဲဝဲဒၣ်ကီၢ်သူလ့ၤတၢ်ဂ့ၢ် ကီၢ်ပယီၤတၢ်ဂ့ၢ် ဘၣ်ဆၣ်သနာ်က့ ယဲယတတဲတၢ်ဂ့ၢ်တကးန့ၣ်ဘၣ်. ပှၤလၢမ့ၢ်အဲၣ်ဒိးကွၢ်ဝဲဒၣ်ကီၢ်သူလ့ၤတၢ်ကစီၣ်ကျါန့ၣ် လဲၤကွၢ်လၢ channel အဂၤနီၤ. မ့ၢ်ယဲယ channel ဒီး ယကတဲဒၣ် general knowledge အကလုာ်ကလုာ်လီၤနီၤ. အဃိန့ၣ် တၢ်ဘျုးလီၤ ဒီပုၢ်ဝဲၢ် ပကထံၣ်လိာ်သးလၢခဲမုၢ်ဆ့ၣ်ကဒီးတဘျီဒီး တၢ်ဘျုးလၢသုဒိကနၣ်တၢ်ကိးဂၤဒဲး.